တနံၤညါအံၤနီၤ အဝဲဒၣ်ပဖိအကၠိတထီၣ်ဘၣ်, ပဖိအကၠိတထီၣ်ဘၣ်အဃိသတးန့ၣ်နီၤ ပဟဲဂဲၤလိာ်ကွဲက့ၤပဖိလၢတၢ်လီၢ်ဝဲန့ၣ် ဖးလဲၢ်ဖးထီနီၤ မုာ်မးနီၤ. အဃိသတးန့ၣ် အကဲတနွံညါဒီတနွံန့ၣ် အဝဲဒၣ်ပဖိအကၠိတထီၣ်ဘၣ်မး ဟဲဂဲၤလိာ်ကွဲက့ၤအီၤ, ပပျဲဂဲၤလိာ်ကွဲက့ၤအီၤတဘျီ မ့ၢ်ဝံၤမး အကဲဝဲဒၣ် ပကအီၣ်မ့ၤနီၤ ပကဟဲအီၣ်ပျီမ့ၤ, ပကဟဲအီၣ်ပျီမ့ၤ ဘၣ်ဒီးအကဲဝဲဒၣ် ပကဟဲအီၣ်ပျီမ့ၤ လၢထံကျိကပၤအံၤ, ပအီၣ်မ့ၤမ့ၢ်ဝံၤဘျီမး, ပမ့ၢ်အီၣ်မ့ၤမး အကဲဒၣ်ပကပျးစုမး, ကဲဝဲဒၣ် ပကအီၣ်မ့ၤမ့ၢ်ဝံၤဘၣ်ဒီး ပကပျဲလိာ်ကွဲဒီးပဖိတဘျီ, ဝံၤဘၣ်ဒီးပကက့ၤလီၤနီၤ. စ့ၢ်ကွၢ်စးယဲတၢ်လီၢ်ခဲအံၤဂ့ၤညါနီၤ, ပပျးစု တၢ်လီၢ်ဟဲမုာ်နီၢ်ကီၢ်လီၤ, မုာ်ညါ ပှၤထံကျိတၢ်ပျီဖျါဖျိဖဲထါန့ၣ်, ခဲကိာ်လၢန့ၣ် ပကအီၣ်မ့ၤခဲကိာ်. နထါယဲၢ်အီၤဒၣ်, OK, မ့ၢ်ထါယဲၢ်န့ၣ် အိၣ်ဘှံးနီၤ. OK, bye bye. ပကဒိဘၣ်ကဲပှဲၤနီၤ, ပကဒိကဒီးခဲလၢာ် ပမ့ၢ်အီၣ်မ့ၤ. Hello, အကဲဒၣ်နီၤ တနံၤညါအံၤန့ၣ်နီၤ, ပဟဲအီၣ်ပျီမ့ၤလၢထံကျိနံၤနီၤ, ပ family ဟဲအီၣ်ပျီမ့ၤလၢထံကျိနံၤ, ကဲဝဲဒၣ် ပကအီၣ်ဒၣ် တၢ်ညၣ်, အဝဲဒၣ် ဘျီဒီး ပဟဲအီၣ်ဒၣ်နီၤ ပကပျးသုနီၤ, ဘဲမးနီၤ. လဲၤဆဲး အကဲဒၣ်ပဟဲအီၣ်မ့ၤ လၢထံကျိပူၤ အကဲဒၣ်တခါန့ၣ် ညၣ်ဖိ ပကးညၣ်ဖိ ထိၣ်ညၣ်ကး ညၣ်အုၣ်ထံနီၤ, ဘျီဒီးအကဲဒၣ်တၢ်ဒိၣ်ချီ ဘဲမး ပဟဲအီၣ်ဒီးပ family နီၤ, ပဟဲအီၣ်ဒီး family လီၤ ဘဲဒိၣ်မး, ပှၤလၢမဲာ်ဒိၣ်န့ၣ် ဟဲအီၣ်ဒီးပှၤနီၤ. ပဟဲအီၣ်မ့ၤလၢထံကျိပူၤန့ၣ်, လၢထံကျိပူၤ, မုာ်ရၣ်, ပသးပှၤလၢမဲာ်ဒိၣ်အိၣ်န့ၣ် ဟဲအီၣ်ဒီးပှၤနီၤ. ဘဲမး OK နီၤ ပဒိပှဲၤအံၤလီၤနီၤ. တၢ်ဘျုးနီၤ, တၢ်ဘျုးကိးဂၤဒဲးလၢသုကွၢ်ပတၢ်နီၤ.